အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ, လါ August 11 သီ 2026 ဟါလီၤခီတၢ်ကစီၣ်ခံဘိတဘိန့ၣ်လီၤ. ကတဲန့ၢ်လိာ်သးတၢ်ဂ့ၢ်လၢအဘၣ်ဃးဝဲဒၣ် Iran နီၤ, Iran အတၢ်ဂ့ၢ်ခံထံၣ်လၢ Iran ပတဲလဲၣ် ကိၣ်မၤသံဝဲဒၣ်ကီၢ်ခိၣ် Donald Trump တခါဒီး Iran ဃ့ဝဲဒၣ် စ့အီၣ်လီၤလၢအမဲရကၤ ဘၣ်ဃးလၢတၢ်ဒုးတၢ်ဟူအဂီၢ် လၢအပူၤကွံာ်အသိးန့ၣ်မ့ၢ်နီၤ. ဖဲဖဲအံၤန့ၣ် အဝဲ Washington Post မ့ၢ်နီၤ သတင်းစာ တၢ်ကစီၣ် သတင်းစာ ဖးဒိၣ်လၢအမဲရကၤ ပာ်ဖျါထီၣ်ဝဲဒၣ် သုသ့ၣ်နီၣ်ထီၣ်ယၤလၢမဟါကအုတလါ July နီၤ, July အဝဲ NATO တၢ်အိၣ်ဖှိၣ်ဘၣ်ဝဲဒၣ်ဖဲ Turkey အဝ့ၢ်မ့ၢ်နီၤ, Turkey အဝ့ၢ်ခိၣ်န့ၣ် Turkey အကီၢ်န့ၣ်နီၤ. ဒီးဖဲဖဲန့ၣ် ပတဲန့ၢ်လိာ်သးသုသ့ၣ်နီၣ်ထီၣ်ဒံး ဘၣ်ဃးဝဲဒၣ်လၢကီၢ်ခိၣ် Donald Trump န့ၣ်နီၤ, တၢ်ကစီၣ်အိၣ်ထီၣ်ဝဲဒၣ်လၢတၢ်ကကူၣ်သ့အီၤ တၢ်ကခးလီၤတဲာ်ကဘီယူၤအမနုၤအမတၤလၢ Iran န့ၣ်မ့ၢ်နီၤ, Iran ကကူၣ်အီၤမ့ၢ်ဧါ, ဒီးတၢ်ဘၣ်ယိၣ်အိၣ်ထီၣ်ဝဲဒၣ်သတူၢ်ကလာ်အဃိန့ၣ်ဒီး ပှၤဘၣ်ဆီတလဲဝဲဒၣ်ကဘီယူၤလံလံန့ၣ်, ဘၣ်ဆၣ်သနာ်က့လၢတနံၤညါအံၤ တၢ်ကစီၣ်ဟဲပၢၢ်ထီၣ်ဒီးမၤလီၤတံၢ်ဝဲဒၣ်ဒ်အံၤ ပသ့ၣ်ညါဝဲဒၣ်လၢ ကီၢ်ခိၣ်လၢအပူၤကွံာ်န့ၣ် မ့ၢ်ကဲဘၣ်ကီၢ်ခိၣ်န့ၣ် အကဘီယူၤအိၣ်တဘ့ၣ်ဧါ. ဘၣ်ဆၣ်သနာ်က့ အကဘီယူၤလၢကဘီယူၤလၢအကဲဝဲဒၣ်ထံကီၢ်ကဘီယူၤတီဝဲဒၣ်ကီၢ်ခိၣ် ပကိးဝဲဒၣ် Air Force One, Air Force Two မ့ၢ်နီၤ. Air Force One န့ၣ် ကီၢ်ခိၣ်တၢဒိးဝဲဒၣ်, Air Force Two န့ၣ် ကီၢ်ခိၣ်ခံဒိးဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ တုၤလၢ Trump အဝဲထီၣ်ပၢတၢ်တနီၤညါ အဝဲအပါရမီလီၤဆီအံၤနီၤ, ပှၤအဲၣ်အီၤလီၤဆီ ပှၤဟ့ၣ်လီၤဆီအီၤကဘီယူၤလၢ Qatar အကစီၤပၤ ဟ့ၣ် president အီၤကဘီယူၤ အိၣ်တဘ့ၣ်လၢပကိးဝဲဒၣ် Boeing မနုၤဒီးလၢခီဒ့ၣ် Boeing 747-8 မ့ၢ်နီၤ, လၢ Qatar ကစီၤပၤဟ့ၣ်လီၤန့ၣ်, ဒီးအဝဲကဘီယူၤအိၣ်ခံဘ့ၣ်နီၤ, ဒီးကဘီယူၤလၢအဂၤန့ၣ် အလီၢ်မ့ၢ်အိၣ်လၢမ့ၢ်ဘၣ်ဒိးဝဲဟုၣ်ဂီၤအူဒ်သိးလၢ သုးကဘီယူၤသ့ၣ်တဖၣ်ဒိးဝဲသ့နီၤ, ဖဲဖဲပကတဲနီၤသး အဝဲ ဒီးတၢ်လၢဖုထၢၣ်တဂၤအံၤ တၢ်ကိးလီၤအဝဲ လၢအထံလီၢ်ကီၢ်ပူၤဒီး ပှၤကူၣ်သံအီၤ ပှၤကူၣ်ခးအီၤ, ဟးလၢတၢ်ချၢဒီးပှၤကူၣ်အီၤနီၤ, ဒီးအဝဲမၤသး ဘၣ်မနုၤအဃိပှၤကူၣ်အီၤလဲၣ်ခီဒုဒီး သုကစၢ်က့ၤဆိကမိၣ်ဒီးပဲာ်ထံနီၤဖးက့ၤအီၤ လၢအဝဲတၢ်ဖံးတၢ်မၤဖီခိၣ် တၢ်ဟူးတၢ်ဂဲၤဖီခိၣ်, ဘၣ်မနုၤအဃိလၢတုၤဒၣ်လဲာ်လၢပှၤဘၣ်ကူၣ်ညါပူၤက့ၤပူၤက့ၤလဲၣ် ပၢၢ်တုၤလၢခဲခဲန့ၣ် အဝဲန့ၣ် အဝါသနာအိၣ်ဝဲဒၣ်လၢဟးတီၢ် golf မ့ၢ်နီၤ, တီၢ်ဝဲဒၣ် golf သံန့ၣ် နာ်က့န့ၣ် အတၢ် safety လၢအဂီၢ်န့ၣ် တလၢပှဲၤလၢၤဘၣ်နီၤ, မတၤလဲၣ် Secret Service အဒၢးတန့ၢ်လၢၤဘၣ်နီၤ, အဝဲဘၣ်မၤပထီထီၣ်ဝဲဒၣ် ပတီၢ်လၢအမဲရကၤသုးမးန့ၣ် ဘၣ်ဟဲဒီသဒၢန့ၢ်အီၤလၢတဘျီလၢ်လၢ်လၢ အဝဲမ့ၢ်လဲၤတီၢ်ဝဲဒၣ် golf န့ၣ် မ့ၢ်တကးဘၣ် ဟဲပၠးဒီးတၢ်စုတၢ်ကဝဲၤလၢမ့ၢ် defense ခီ မ့ၢ်ကဘီယူၤ ဟးဆှၣ်တၢ်လၢမူကပိာ်လိၤဒံးနီၤ ပတီၢ်ထဲန့ၣ်ညါ အဝဲအံၤ ကဲ ခံကဒါက့ၤဖဲတစဲးဖိနီၤ sorry ကဘီယူၤလၢအဝဲဟဲထီၣ်ဝဲဒၣ်ဖဲဖဲအံၤတဘ့ၣ်န့ၣ် ကဲဝဲဒၣ် Air Force One နီၤ, လၢအမဲရကၤ ကီၢ်ခိၣ်တၢကဘီယူၤဒိးညီနုၢ်ဝဲဒၣ် ကၠိတဖၣ်ကၠိ ဒီးဖဲလၢအဝဲတၢ်အိၣ်ဖှိၣ်ဝံၤန့ၣ် အကၢထီၣ်ခံအကက့ၤန့ၣ် ပနၢ်ဟူဝဲဒၣ်လၢ တၢ်ဆီတလဲဝဲဒၣ်ကဘီယူၤမနုၤမတၤနီၤ ဖဲန့ၣ်ဆၢကတီၢ်န့ၣ် သနာ်က့န့ၣ် ခဲတၢ်ကစီၣ်အဝဲဒၣ် Washington Post မၤလီၤတံၢ်ဝဲဒၣ်ကဲကဲအံၤ တၢ်တခါအံၤန့ၣ် အကဲဝဲဒၣ် AI ဘၣ်ဆၣ်န့ၣ် အဝဲသ့ၣ် try to explain ဝဲဒၣ်မ့ၢ်နီၤ ခီပညီ ရှဲပၠးဝဲဒၣ်လၢ ခီပညီပှၤဆီတလဲန့ၢ်ဝဲဒၣ် ခီပညီန့ၣ် ပှၤတီခူသူၣ်ဝဲဒၣ်ကီၢ်ခိၣ် Donald Trump ကလဲၣ် ဘၣ်မနုၤအဃိလဲၣ် အဝဲတၢ်ကစီၣ်ဟူထီၣ်ဝဲဒၣ်လၢ မ့မ့ၢ်က့ၤကွၢ်က့ၤန့ၣ်နီၤ Iran ဒီး Turkey န့ၣ် အကီၢ်ဆၢကဲဘူးလိာ်သးမ့ၢ်ဧါ အဘူးဘူးလီၤတယံၤဘၣ်နီၤ အဃိန့ၣ် မ့ၢ်တၢ်လၢအလီၤပျံၤဒိၣ်မးလၢကီၢ်ခိၣ် Donald Trump အဂီၢ် ဒီးအဝဲဒၣ်န့ၣ်နီၤ တဲဝဲဒၣ်ကဲ တၢ်လၢကဘီယူၤန့ၣ် ပှၤထီၣ်ဝဲဒၣ်လၢ အစ့ၣ်ပာ်ယၤ ကညီနုၢ်တထီၣ်ဝဲဒၣ်လၢစ့ၣ်ပာ် ကဘျီကဘျီထီၣ်လၢစ့ၣ်ပာ်ဒီးဝီၢ်နုာ်လီၤဝဲဒၣ်လၢကဘီယူၤပူၤလီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ် ပှၤတီထီၣ်အီၤလၢ အထီၣ်တုၤလၢကဘီယူၤပူၤလီၤဒ်န့ၣ် ပှၤဆွံနုာ်အီၤလၢ container အပူၤ အလီၤနံၤယဲနီၤ အလီၤနံၤယဲ အကစၢ်ဒုးကတဲဝဲကဆိကမိၣ်အ့ၣ်ဒီး ဘၣ်လီၤသုဘၣ်တီယၤလၢ container အပူၤ သုကွၢ်ဝဲဒၣ်ဖဲနီၤ အပျးဝဲဒၣ်ဒိဖဲအံၤ အဝဲလဲၤထီၣ်နီၤ လဲၤထီၣ်လၢကဘီယူၤအပူၤ ဒီးထီၣ်ဝဲဒၣ်တုၤတဘျီဃီ ဒီးနကထံၣ်ဝဲဒၣ်လၢအဝဲအဂၤတကပၤ ညီနုၢ်ကျဲလၢအဂၤတကပၤန့ၣ် ဟီန့ၣ် ပှၤဟဲတီဝဲဒၣ်တၢ်အီၣ်ဧါ ပှၤ ညီနုၢ်ကဘီယူၤန့ၣ် ပှၤဟဲတီဝဲဒၣ်တၢ်အီၣ်တၢ်အီသ့ၣ်မတၤသ့ၣ်န့ၣ် ပှၤဟဲကျဲတၢ်တဘိအံၤမ့ၢ်နီၤ container အကျဲန့ၣ် ဒီးဖဲဖဲန့ၣ် အဝဲပှၤဆွံနုာ်အီၤလၢ container အပူၤ ဘၣ်ဒီးပှၤလီၤတံၢ်အခံ ဘၣ်ဒီးပှၤ ကၠီၤလီၤအီၤနီၤ ပှၤကၠီၤလီၤအီၤလၢပှၤက့ၤဆွံနုာ်အီၤလၢကဘီယူၤဂၤတဘ့ၣ် ကဘီယူၤတဘ့ၣ်ဟီဒ်န့ၣ် လၢနထံၣ်ဝဲဒၣ်ပှၤက့ၤဆွံနုာ်အီၤလၢကဘီယူၤတဘ့ၣ်အပူၤန့ၣ် အဝဲအိၣ်ဝဲဒၣ်လၢ container အပူၤနီၤ လၢအဝဲဒၣ် သ့ၣ်တးအပူၤန့ၣ် ဒီးကဘီယူၤတဘ့ၣ်လၢကဲဝဲဒၣ်အမဲရကၤသုးကဘီတီတၢ်လၢပကိးဝဲဒၣ် Air Force C-32A နီၤ Air Force C-32A ပှၤတီထီၣ်လၢကဘီယူၤတဖၣ်န့ၣ် အဝဲက့ၤယူၤလီၤဝဲဒၣ် က့ၤယူၤဃီၤဝဲဒၣ်ဆူကီၢ်အဲကလံး, က့ၤယူၤဃီၤဝဲဒၣ်ဆူကီၢ်အဲကလံးန့ၣ် ဒ်သိးလၢပှၤအါဂၤနီၤ သုတဆိကမိၣ် ခီပညီ သုတထံၣ်ဝဲဒၣ်လၢအမဲရကၤကီၢ်ခိၣ်ပျံၤတၢ်လီၤ က့က့န့ၣ်တဂ့ၤအဂီၢ်န့ၣ် အဝဲမၤပျးဝဲဒၣ်ကလဲၣ်နီၤ, အခီၣ်ထံးခါန့ၣ် လၢအဝဲဟဲတၢ်အိၣ်ဖှိၣ်န့ၣ် အဟဲဒိးဝဲဒၣ်ကဘီယူၤတဘ့ၣ်အံၤ လၢအဝဲဒၣ် Qatar ကစီၤပၤဟ့ၣ်လီၤကဘီယူၤတဘ့ၣ် အတစ့းဂီၤဂီၤနီၤ သုကွၢ်ဝဲဒၣ်ဖဲအံၤ အကွ့လၢအဂီၤ ဒီးမၤလဲၤမၤက့ၤဒီးအဝဲက့ၤကဒိးဝဲဒၣ် air ဘၣ်မနုၤလဲၣ်ဒိးဝဲဒၣ် Qatar ကဘီယူၤတဘူၣ်လၢၤဘၣ် အဘၣ်ယိၣ်ဝဲဒၣ်လၢ safety တၢ်ပူၤဖျဲးလၢအဂီၢ်န့ၣ်တဂ့ၤ ဒ်သိးလၢအကစၢ် အမဲရကၤကဘီယူၤ ကီၢ်ခိၣ်ကဘီယူၤလီၢ်လံၤတဘ့ၣ်န့ၣ်ဘၣ်. အဃိန့ၣ်ဒီးအဝဲ က့ၤတပၤန့ၣ် ဒိးဝဲဒၣ်အကဒိးဝဲဒၣ်လၢကဘီယူၤ Air Force One ဘၣ်ဆၣ်န့ၣ်တုၤလၢအနၢ်ဟူတၢ်ကစီၣ်ဟူထီၣ်ဝဲဒၣ်လၢ ပှၤကကူၣ်ခးအီၤလီၤ မ့ၢ်ပှၤကယါဒီး missile မနုၤမတၤတခါခါမ့ၢ်နီၤ ဘၣ်ယိၣ်လၢကဘီယူၤလီၤတဲာ်အဃိန့ၣ်နီၤ လၢတၢ်ပူၤဖျဲး protocol တၢ်ပူၤဖျဲးအဂီၢ်န့ၣ် ပှၤဆ့ၣ်နီၤလၢသ့ၣ်တၢ်ပူၤဒီး ပဘၣ်လဲၤတီထီၣ်ဒီးလၢကဘီယူၤအဂၤတဘ့ၣ် လၢပှၤက့ၤကၠီၤခီလၢကဘီယူၤအဂၤတဘ့ၣ်လၢကၠီၤစုၤတၢ်သ့ၣ် ခီပညီန့ၣ် မ့ၢ်တဲန့ၣ် မၤဝဲဒၣ်ဒ်သိးလၢ ပဝဲ Iran န့ၣ် မ့ၢ်ခးဝဲဒၣ် Air Force One နာ်က့န့ၣ် ကီၢ်ခိၣ်န့ၣ် တအိၣ်ဝဲဒၣ်လၢကဘီယူၤပူၤဘၣ် မ့ၢ်နီၤ ဒီးပှၤက့ၤတီထီၣ်လၢအဝဲအမဲရကၤသုးကဘီတီတၢ် ကဘီယူၤတီတၢ်လၢအဂၤတဘ့ၣ်အပူၤ ဒီးက့ၤကၠီလီၤဝဲဒၣ်ဆူကီၢ်အဲကလံး ဒီးကၠီလီၤဝဲဒၣ်လၢကီၢ်အဲကလံးန့ၣ် အဝဲဟဲက့ၤ အဝဲ ခီပညီကၠီလီၤဝဲဒၣ်လၢကီၢ်အဲကလံးဒီး အဝဲဒိးထီၣ်ကဒီးဝဲဒၣ် Air Force One ဒီးအိၣ်ခိးပာ်အသးဖဲဖဲန့ၣ်တဘ့ၣ် မ့ၢ်လၢ Air Force One န့ၣ် က့ၤကၠီလီၤအိၣ်ခိးလၢန့ၣ်ဧါ အဝဲဒီးဒိးထီၣ် အဝဲခီပညီဒိးထီၣ်ဒီး Air Force One တစဲးဖိ ဘၣ်ဒီးအဝဲမၤသးဒ်သိးဟဲက့ၤစံၣ်လီၤဝဲဒၣ်လၢ Air Force One အပူၤမ့ၢ်နီၤ ဖျါသးဒ်သိးလၢအီၤန့ၣ် အတဆီတလဲကဘီယူၤဘၣ် စံးတၢ်န့ၣ် အဝဲစးထီၣ်ဒိး Air Force One ဒီးက့ၤကၠီလီၤလၢကီၢ်အဲကလံးန့ၣ်လၢ Air Force One အနီၢ်ကီၢ်ဒ်န့ၣ် အတမ့ၢ်ဘၣ် Air Force One မ့ၢ်န့ၣ်က့ၤန့ၣ် အတတီဝဲဒၣ်ကီၢ်ခိၣ် Donald Trump ဘၣ် ဘၣ်မနုၤဃိလၢအဝဲဟးဆှဲးဝဲဒၣ်ဒ်သိးလၢကကဲထီၣ်ဝဲဒၣ် target လၢ Iran ဂီၢ်ဘၣ်ဖုးဧါမ့ၢ်နီၤ အဃိသတးန့ၣ်ဒီး အဝဲထီၣ်ကဒီးဝဲဒၣ်လၢ Air Force One အပူၤစံၣ်လီၤဒီးဘျီန့ၣ် က့ၤထီၣ်က့ၤဆူကီၢ်အမဲရကၤ က့ၤဆူအမဲရကၤန့ၣ် အဝဲဒိးထီၣ်ကဒီးဝဲဒၣ်လၢ Qatar ကစီၤပၤဟ့ၣ်လီၤကဘီယူၤ Boeing တဘ့ၣ်န့ၣ်န့ၣ်လီၤ. အဝဲတၢ်ကစီၣ်ဟဲပၢၢ်လီၤဒီးဝဲဒၣ်ကဲအံၤ အဃိန့ၣ် အါစုအါဘျီပနၢ်ဟူဝဲဒၣ်လၢ ဘၣ်မနုၤဃိလဲၣ်တၢ် Iran န့ၣ် အတၢ်ဘၣ်ဖးဆါ Iran န့ၣ် တၢ်ဘၣ်ဖးဆါလၢအမဲရကၤယါအီၤလၢကီၢ်ခိၣ် Donald Trump ထီၣ်ပၢတၢ်အဝဲအံၤန့ၣ် ပှၤလဲၤဘီအီၤ ပှၤလဲၤခးအီၤ ပှၤခးသံပှၤဒီးအခိၣ်အနၢ် လၢအဒိၣ်အထီတရၢန့ၣ် ကၠီလိၤနီၤ ခဲကဲန့ၣ် အမျိုးတ့ၢ်တဂၤလၢအကဲဝဲဒၣ် Supreme Leader Mojtaba န့ၣ်ဒီး ကသးဆါတၢ်ဖးဘၣ် အဃိသတးန့ၣ်ဒီး တၢ်ကစီၣ်ဟဲဝဲဒၣ်လံဒီး တၢ်ပှၤကကူၣ်သံဝဲဒၣ်ကီၢ်ခိၣ် Donald Trump ဒီးအဖိဒီးအမါ target ဝဲဒၣ်ပှၤတဘျုးဂၤ ဒ်သိးလၢပတဲန့ၣ်လၢအပူၤကွံာ်အသိးန့ၣ်မ့ၢ်နီၤ အဃိန့ၣ် လီၤဖျဲၣ်တဂ့ၤ မ့ၢ်လီၤဖျဲၣ်ဒ်ဒီး အဝဲမ့ၢ်ဟဲဘူးဘူးဒီးကဘၣ်ဘၣ်ဖုးသ့သ့ အဃိန့ၣ် ကီၢ်ခိၣ် Donald Trump ဒုးတဲဝဲဒၣ်ထီဘိ အါ သးတပျံၤဘၣ် သးတပျံၤ Iran ဘၣ် တၢ်ခးသးတဘၣ်ဘၣ် တဲကဲန့ၣ်မ့ၢ်နီၤ အတဲဒုးတဲဝဲကဲန့ၣ် တၢ်ကယီၤ ဘၣ်ဆၣ်သနာ်က့န့ၣ်လၢ ပှၤဟံးနီၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ဟီဒုန့ၣ် အဝဲ ဒီသဒၢန့ၢ်ဝဲဒၣ်ကီၢ်ခိၣ်တဂၤအံၤ ထံဆါလီၤနီၤ အဃိန့ၣ် ဆီတလဲဝဲဒၣ် ဒီးဆူနုာ်လီၤဝဲဒၣ်လၢသ့ၣ်တၢ်ပူၤဒီးတီထီၣ်ဝဲဒၣ်ကဘီယူၤသီတဘ့ၣ် အဝဲအံၤလၢဖျါသးလၢ တၢ်ဘၣ်ပျံၤဘၣ်ဖုးလၢကီၢ်ခိၣ်တဂၤအဂီၢ်ဒီးအိၣ်ကစီဒီ You never know ခဲကဲအီၤဒီး Iran န့ၣ် တ့ထီၣ်တၢ်စုတၢ်ဝဲၤလၢအသီသီလၢအဂၤဂၤ ခဲကအုမး ယကတဲပၠးသုလၢတၢ်ကစီၣ်လၢအဂၤတဘိမး အဝဲဒုးနဲၣ်ဖျါထီၣ်ဝဲဒၣ် Iran တ့ထီၣ်ဝဲဒၣ်တၢ်စုတၢ်ဝဲၤအသီတခါမ့ၢ်နီၤ မျိာ်မျိာ်မျိာ်သီတခါန့ၣ် အတၢ်မၤသးယဲလဲၣ်န့ၣ် ပကဟဲ ဟ့ၣ်နီၤဟ့ၣ်ခီသးလၢတၢ်ကစီၣ်အဂၤတဘိ အဝဲအံၤ ဒီးနကထံၣ်ဝဲဒၣ်လၢခဲခဲအံၤနီၤ ကဘီယူၤဟဲယူၤတ့ၢ်ဧါ အဝဲအံၤတၢ်ဘံၣ်တၢ်ဘၢအသီတခါလၢကီၢ်ခိၣ် Donald Trump အဂီၢ်မ့ၢ်နီၤ ဒီးတၢ်လၢကီၢ်ခိၣ် Donald Trump န့ၣ် အဝဲဝါသနာအိၣ်ဝဲဒၣ်လၢအတီၢ်ဂီၤမ့ၢ်နီၤ အတီၢ်ဂီၤဆူၣ်မး အတီၢ်ဂီၤလၢအကစၢ်တၢ်လီၢ်ဒီး အဘၣ်ပျံၤတၢ် တၢ်ဂီၤမူဟဲဖျါထီၣ်က့ၤ အဝဲပှၤလဲၤဆှၣ်အီၤလၢအကရၢၢ်ချၢန့ၣ် ယၢ်ပာ်ယၢ်ပာ် ပှၤချုးန့ၢ်ပှၤကညီဝံၤက့ၤဝံၤက့ၤလီၤ မူတကိးသ့ၣ် ဒီးတၢ်တခါလၢ New Jersey မ့ၢ်နီၤ နထံၣ်အလဲၤမၤမနုၤလဲၣ်န့ၣ် ပှၤအိၣ်ခိးဒီးသုးဖဲန့ၣ် ပှၤအိၣ်ခိးဒီး defense နကထံၣ်ဝဲဒၣ်တၢ်ကဝီၤကျိၤန့ၣ်ဧါ တရၢန့ၣ် အကဲဝဲဒၣ် defense မ့ၢ် နာ်က့တမ့ၢ် patrol ထါဘၣ် ကဲ defense လၢ မၤသးလၢ တမ့ၢ်လၢ defense လၢထံတဘ့ၣ်ကီၢ်တဘ့ၣ်ဘၣ်ဒီသဒၢတၢ်မ့ၢ်ဘၣ် ခဲကနံၣ်ဟံးန့ၢ်ဝဲတၢ်ဒီသဒၢလၢကဲ drone ဟဲယူၤဧါမ့ၢ် ပှၤကဟဲခးဘၣ်ဖုးတၢ်မ့ၢ် ပှၤကဟဲတၢၤလီၤဘၣ်ဖုးတၢ်န့ၣ် အဝဲဆီလီၤဃာ်န့ၢ်ဝဲဒၣ် defense ဖဲလၢကီၢ်ခိၣ် Donald Trump တီၢ်ဝဲဒၣ် golf အဆၢကတီၢ်အံၤ နဆိကမိၣ်ကီၢ်ခိၣ်တဂၤအံၤ အဝဲ သူဝဲဒၣ်ကျိၣ်စ့သ့ၣ်တဖၣ်လၢ တၢ်ဒီသဒၢအဂီၢ်နီၤ ခီပညီန့ၣ် ဒ်သိးပတဲန့ၣ် တၢ်လၢအမဲရကၤသုးအဂီၢ်ဒီး အလါလဲအိၣ်ပာ်စၢၤလံက့န့ၣ် budget အိၣ်ပာ်စၢၤလံ budget အဂီၢ်ဒ်န့ၣ် ဒ်သိးလၢတၢ်ဘံၣ်တၢ်ဘၢလၢ ခီပညီကမၤဆူၣ်ထီၣ်ဝဲဒၣ် တၢ်ဒီသဒၢတၢ်ဘံၣ်တၢ်ဘၢလၢကီၢ်ခိၣ်အဂီၢ်န့ၣ် ခဲန့ၣ် ဘၣ်သူဒီး ကီၢ်ခိၣ်လဲၤတီၢ်ဂီၤဒီး ဘၣ်သူဝဲဒၣ်ဒီး မျိာ်တၢ်ဒီသဒၢဒီး ဘၣ်သူဝဲဒၣ်ဒီး F-16 ကဘီယူၤ ဘၣ်ဟးဆှၣ်တၢ်လၢ မူကပိာ်လိၤနီၤ ဟဲဟဲဟဲ ယကီၢ်ခိၣ်တီၢ်ဂီၤဖဲအံၤ ဂဲၤလိာ်ကွဲဖဲအံၤနီၤ သုတဘၣ်ဟဲမၤဘူးဘၣ်နီၤ အဃိန့ၣ် တၢ်ကပီၤတၢ်ကပၤတုၤလၢမူကပိာ်လိၤသ့ၣ်န့ၣ် ကဘီယူၤဘၣ်ဟးဆှၣ်တၢ်ဘၣ်ဟးကွၢ်ဝဲဒၣ် တၢ်ဘံၣ်တၢ်ဘၢလၢကီၢ်ခိၣ်တဂၤအံၤ တီၢ်ဂီၤအဆၢကတီၢ်ဒၣ်လဲာ်န့ၣ် အိၣ်ထီၣ်ဝဲဒၣ်မ့ၢ်နီၤ မၤသးကဲအံၤ ဒီးတဲဝဲဒၣ်လၢ နကထံၣ်ဝဲဒၣ် ယကဒုးနဲၣ်သုလၢ ကဘီယူၤတခါအံၤဟဲယူၤနီၤ, ကဘီယူၤဟဲတမ့ၢ်ကဘီယူၤသုးဘၣ်, အကဲ jet ယိယိယနီၤ, ကဘီယူၤဟဲယူၤဝဲဒၣ်ခံဘ့ၣ်, ဖဲလၢကီၢ်ခိၣ် Donald Trump တီၢ်ဝဲဒၣ် golf အဆၢကတီၢ်န့ၣ် ဟဲယူၤခံဘ့ၣ်နီၤ, တၢ်တခါမ့ၢ်ပူၤဖျဲးကဲ မ့ၢ်ဘၣ်ဖုးလၢပှၤဟဲကူၣ်တၢ် မ့ၢ်ပှၤကကူၣ်တၢၤလီၤဘၣ်ဖုး အဝဲဒၣ်ကီၢ်ခိၣ် Donald Trump အခိၣ်ဧါနီၤ, အဃိန့ၣ် ကဘီယူၤ F-16 ယူၤထီၣ်နီၤ, နီၢ်စံၣ်ဝဲဒၣ်ကဘီယူၤလၢဟဲယူၤဝဲဒၣ်ဘူးဝဲဒၣ်ဒီးကီၢ်ခိၣ် Donald Trump တီၢ်ဝဲဒၣ် golf တၢ်လီၢ်ဖဲန့ၣ် အဃိန့ၣ် စံၣ်ဝံၤစံၣ်ဝံၤ ယကီၢ်ခိၣ်တီၢ်ဝဲဒၣ် golf ဖဲမ့ၢ်နီၤ, သုတဘၣ်ဟဲထီဘိဘၣ်, အဝဲအံၤသမူသကိးသ့ၣ်နီၤ, ပကတဲလဲၣ်နီၤ, ပမ့ၢ်တဲဒ်ပှၤပတီၢ်ထီမးနီၤ, အမဲရကၤကီၢ်ခိၣ်န့ၣ် ပတီၢ်ဖးထီလံ တၢ်ဘံၣ်တၢ်ဘၢလၢအဂီၢ်န့ၣ် ဖးကလၢ အဝဲအံၤ another layer နီၤ, အသီတကထြၢလၢမူကပိာ်လိၤယီၤ ဟီၣ်ခိၣ်လိၤယီၤခဲကဲလၢ ပထံၣ်ဘၣ်ဝဲလၢကီၢ်ခိၣ် Donald Trump န့ၣ် အဝဲ ပကတဲလဲၣ်နီၤ တၢ်ကူၣ်အီၤသ့ၣ်တဖၣ်န့ၣ်န့ၣ် serious လံလီၤ. အဃိန့ၣ်န့ၣ် တၢ်ဒီသဒၢလၢအဂီၢ်နာ်က့န့ၣ် နဘၣ်မၤမ့ၢ်မုာ်နီၤ, နဘၣ်မၤမ့ၢ်တီၢ်တီၢ်လီၤ. အဝဲ bodyguard မ့ၢ် Secret Service အသုးသ့ၣ်မနုၤသ့ၣ်န့ၣ် ဘၣ်မၤသကိးတၢ်ခဲလၢာ်လီၤ လၢတၢ်ဒီသဒၢဝဲဒၣ်ကီၢ်ခိၣ် Donald Trump တဂၤန့ၣ်လီၤ. ဒီးကဘၣ်ဟးဒံး ကဘၣ်လဲၤတက့ၢ်ဒံး တၢ်လီၢ်အိၣ်တဘျုးတီၤဒံးလၢပှၤထံပှၤကီၢ်အဃိသတးန့ၣ်နီၤ ဘၣ်အိၣ်ဝဲဒၣ်ပလီၢ်သး ဘၣ်မနုၤလၢ Iran target အီၤမ့ၢ်နီၤ, Iran target အီၤ ဘၣ်မနုၤလၢ Iran န့ၣ် သးဆါဝဲဒၣ်လၢ ဖးရးခီမ့ၢ်နယါယၤ ဒီးနၤနလီၤဖျဲၣ်ဒီးယကယါနၤန့ၣ် တၢ်တၢ်လီၤ. ဒီးအဝဲအံၤ စံးတၢ်ဒိသမူသကိးသ့ၣ်နီၤ, ပဝဲ တၢ်ကူၣ်သ့ဝဲဒၣ်ကီၢ်ခိၣ် Donald Trump န့ၣ် Iran ခးအီၤမ့ၢ်သံဘၣ်ဖုးအဒိ Iran ကူၣ်အီၤမ့ၢ်ဘၣ်ဘၣ်ဖုးအီၤဒ်န့ၣ် နဆိကမိၣ်ကကဲထီၣ်တၢ်ဒုးဖးဒိၣ်ဧါလၢ Iran ဒီးအမဲရကၤအဂီၢ်န့ၣ်, အဝဲသုကစၢ်က့ၤဆိကမိၣ်နီၤ အပတီၢ်ကတုၤဝဲဒၣ်ဖဲလဲၣ်, ပမ့ၢ်က့ၤကွၢ်လၢအပူၤကွံာ်န့ၣ် ကီၢ်ခိၣ်တၢ်ကူၣ်သ့အီၤန့ၣ် အိၣ်ဒၣ်လၢအကစၢ်ထံလီၢ်ကီၢ်ပူၤမ့ၢ်နီၤ, အဝဲထံဖိကီၢ်ဖိကဒဲကဒဲ ခးသံက့ၤအကီၢ်ခိၣ်န့ၣ် အတက့ၤကဲသးလၢကီၢ်ပူၤလီၤ. အတခါန့ၣ် ဟးတၢ်ချၢအဒိမ့ၢ်ဘၣ်ဘၣ်ဖုးဝဲဒၣ်ဒီး ဒုၣ်ဒါအတၢ်အ target အတၢ်ခးအီၤဒ်န့ၣ် အဝဲန့ၣ်ကလဲၤဖးထီ ကကဲထီၣ်တၢ်ဖးဒိၣ်စ့ၢ်ကီး, ဒီး ဖဲဖဲအံၤန့ၣ် ပမ့ၢ်က့ၤကွၢ်န့ၣ် သမူသကိးသ့ၣ်လၢအပူၤကွံာ်န့ၣ် တမ့ၢ်လၢကၠိလဲၤထီၣ်လဲၤထီခဲခဲဘၣ်နီၤ လၢအပူၤကွံာ်န့ၣ် တၢ်ကူၣ်သံဝဲဒၣ်ပှၤတဂၤဒီးတဂၤ တၢ်ကူၣ်သံဝဲဒၣ်ခိၣ်နၢ်တဂၤတဂၤ မ့ၢ်ကီၢ်ခိၣ်မ့ၢ်ဂ့ၤန့ၣ် ပှၤဘၣ်မၤအီၤခူသူၣ် ပှၤဘၣ်မၤအီၤခူသူၣ်ခူလံာ်န့ၣ် ပှၤဘၣ်ယိၣ်လၢပှၤတကသ့ၣ်ညါ ဒီးပှၤမၤခူသူၣ်ခူလံာ်ဒီးပှၤမၤလီၤဘၢဝဲဒီးပှၤမၤထီၣ်ဝဲဒၣ်တၢ်ဂ့ၢ်ခိၣ်တီ ပှၤဆီတလဲဝဲဒၣ် ခီပညီပှၤဒုးအိၣ်တၢ်ဂ့ၢ်ခိၣ်တီလၢတခါခါဒ်သိးပှၤကဲတမံၤမ့ၢ်နီၤ. သနာ်က့နက့ၤကွၢ်မုၢ်မဆါတနံၤညါအံၤန့ၣ် အတမ့ၢ်ကဲန့ၣ်ဘၣ်နီၤ ယကခးနၤ ယကခးနၤ ယကခးဝဲဒၣ်နခိၣ်နနၢ်လီၤန့ၣ် ရှဲရှဲလီၤ ဒီးခးပျီပျီလီၤ ခးဝံၤလီၤဒီး ရှဲပျဲသနာ်လီၢ်ခံလီၤ. အဒ်သိးလၢညါဘၣ် လၢညါန့ၣ် ပှၤဘၣ်သူဝဲဒၣ်ပှၤခူပှၤကညီ လဲၤအီၣ်ဟုၣ်နီၤ လဲၤတမျးန့ၢ် ဟဲဖီၣ်န့ၢ်ပာ်ခူသူၣ်န့ၢ် ဒီးမၤသံခူသူၣ် ကဲန့ၣ် ဒီးလဲၤဘုၣ်သံအီၤလၢတၢ်အီၣ်ကျါမနုၤလၢကၠိလၢညါန့ၣ် ပှၤသူဝဲဒၣ်ကဲကဲအံၤ ကဲကဲန့ၣ် ခဲခဲလီၤန့ၣ် ပှၤတလိၣ်မၤလၢကဲန့ၣ် မ့ၢ်တလိၣ်မၤခူသူၣ်မၤခူလဲၣ် ယကခးနၤဒီး တဲလီၤရှဲရှဲလၢတၢ်ကစီၣ်ပူၤ ယကခးနၤလီၤ. ပှၤဝဲဝဲဝဲန့ၣ် အိၣ်ဝဲဒၣ်လၢ target လီၤ. တဲရှဲရှဲလီၤ ဒီးအဝဲပှၤလူၤ ပှၤလူၤခးလီၤနီၤ ပှၤလူၤခးလီၤ ကွၢ်ဒ်သိးအဝဲ Iran အခိၣ်အနၢ် ဖဲလါ February 28 သီဘျးဝဲဒၣ်တဖှဲးန့ၣ်န့ၣ် အမဲရကၤတဲရှဲရှဲလီၤဒီး Iran အဝဲအံၣ်စရ့လးတဲရှဲရှဲလီၤဒီး ယလူၤခးသံဝဲဒၣ် Khamenei ဟ့ၣ် ယလူၤခးသံဝဲဒၣ် ခးတထံၣ်န့ၣ် တဘၣ်ဒီး Khamenei တဂၤ အဝဲသ့ၣ်အိၣ်ဖှိၣ်ဆၢကတီၢ်အဂၤတဆံဘျဲၣ်ခံဆံန့ၣ် ဘၣ်ကၠီၣ်သံကၠီၣ် ဒ်သိးပတဲန့ၣ် အဃိသတးန့ၣ်ဒီး တဲရှဲရှဲလီၤ ဒီးခးပှၢ်တၢၢ်လီၤ ခးဝံၤလီၤ ခးဝံၤဒီးရှဲလီၤ ခးဝံၤဒီးရှဲပျဲသနာ်လီၤ ကန့ၣ်မ့ၢ်န့ၣ် အအံၤနာ်က့န့ၣ် ခဲခဲနာ်က့န့ၣ်ကွၢ် Iran target ဝဲဒၣ်အမဲရကၤမ့ၢ်ဂ့ၤ အမဲရကၤကီၢ်ခိၣ်မ့ၢ်ဂ့ၤ မတၤမတၤ တဲရှဲရှဲလီၤ ဒီးလူၤလီၤ မ့ၢ်ချုးဒီးဝံၤလီၤခးလီၤ တမၤခူသူၣ်ဘၣ်နီၤ တမ့ၢ်မၤခူသူၣ်မၤခူလံ လီၢ်ခံလီၤ တမ့ၢ်ယါဘၣ်က့က့န့ၣ် တပျံၤ အတပျံၤလီၤသးလၢ ခီပညီတပျံၤနီတဂၤလၢၤဘၣ်နီၤ တဲရှဲရှဲမၤရှဲရှဲ ဒီးပိာ်ခွါလီၤ အဝဲ မၤမ့ၢ်ဝံၤဒီးဟဲက့ၤရှဲပျဲသနာ်လီၤ ခဲခဲအံၤဝဲပျီပျီရှဲရှဲလၢမုၢ်မဆါတနံၤညါပှၤ ပတဲလဲၣ်နီၤ ပှၤကူၣ်သံဝဲဒၣ်ကီၢ်ခိၣ်ကီၢ်နၢ်မ့ၢ်ဂ့ၤ တၢ်ခိၣ်တၢ်နၢ်တဂၤန့ၣ် ပှၤတမၤခူသူၣ်ခူလံာ်ဝဲဒၣ်လၢကသံၣ်ကျါမနုၤကျါ စံၣ်ကၠီၤခူသူၣ်တမ့ၢ်ယဲန့ၣ်လီၤ မၤပျီပျီခးပျီပျီန့ၣ်လီၤ အဝဲအံၤတၢ်မၤအသးနီၤ မုၢ်ကီးနီၤ ဒီးယဖုထၢတဂၤဒီး တၢ်အိၣ်ဒီးခံနံၣ်န့ၣ် အဝဲဒၣ်ကနီၤကရၢလံ နကၠိပှၤဂၤမံချုး အမံတချုးဘၣ် နကွၢ်စၢကွၢ်ဃဲးဃဲးလီၤ နလဲၤကွၢ်လၢအ Truth Social န့ၣ် အ post တၢ်န့ၣ် ယကွၢ်လီၤဂာ်အမံတချုးဘၣ်ယၤ ဘၣ်ယၤ မုၢ်နၤခီပှၤကြၢးမံဆၢကတီၢ်န့ၣ် အ post လီၤတၢ်လီၤ. အဝဲမ့မ့ၢ်ဘၣ်ဒီးတနၤတနၤန့ၣ် အမံန့ၣ် ဘၣ်ဒီးအဆိကမိၣ်အတၢ်မၤ တၢ်မၤအိၣ်ဒီဒူၣ်မ့ၢ်နီၤ. ဒီးအဝဲန့ၣ် အသးမ့တမံဘၣ်တခါခါန့ၣ် အမ့ၢ်မိၣ်သးဟဲ ဟဲတဲဝဲညီတဂၤ ဟဲဆိၣ်ဝဲညီတဂၤန့ၣ် အဝဲ post လီၤလၢ Truth Social အပူၤန့ၣ်လီၤ. ယၢ်ခီယၢ်ခီတနၣ်ရံၣ် ယၢ်ခီယၢ်ခီခံနၣ်ရံၣ်ဟဲ post လီၤလံ ယၢ်ခီဒီးမံးနံး 30 ဟဲ post လီၤလံ. အဝဲအံၤပှၤသးပှၢ်တမီၢ်န့ၣ် ကြၢးဟံးန့ၢ်တၢ်အိၣ်ဘှံးအိၣ်သါန့ၣ် အဝဲမၤတၢ်ဆူၣ်မးနီၤ လၢ social media န့ၣ် မၤဆူၣ်ဆူၣ် လၢတၢ် အဝဲခိၣ်နူာ်ပူၤန့ၣ် ယကဘၣ်ဒူမတဂၤလဲၣ် ယကဘၣ်ဆိၣ်မတဂၤလဲၣ် ယကဘၣ်ယါမတဂၤလဲၣ် ယကဘၣ် threat ယကဘၣ်မၤပျံၤမၤဖုးမတဂၤလဲၣ် အဝဲ post လီၤ post လီၤမးမးလီၤ. တနၤတနၤန့ၣ် ကွၢ်အိၣ်ဘူးအိၣ်သါတချုးဘၣ် အတၢ်မၤဆူၣ်မးနီၤ. ဒီးဆူမဲာ်ညါခံနံၣ်အံၤဟီဒုဒီး ပှၤဘၣ်ဂာ်န့ၢ်အီၤ တၢ်ဘံၣ်တၢ်ဘၢမ့ၢ်မုာ်နီၤ မ့ၢ်တမုာ်နီၤ ဘၣ်မနုၤလဲၣ် တၢ်အဝဲအဒိသမူသကိးသ့ၣ် Iran အတၢ်သးဆါဝဲဒၣ်ကီၢ်ခိၣ် Donald Trump န့ၣ် အတမ့ၢ်ထဲ Donald Trump ကဲဝဲဒၣ်ကီၢ်ခိၣ်အဆၢကတီၢ်ဘၣ်နီၤ, ခံနံၣ်ဝံၤအလီၢ်ခံန့ၣ်က့န့ၣ် နဆိကမိၣ် Donald Trump န့ၣ် အအိၣ်ဒံးဝဲဒၣ်လၢ Iran အ target လီၤ. ဘၣ်မနုၤဃိလၢ Iran သးဆါအီၤဖးရးညါ လၢအတၢ်နာ်ကတၢၢ်လၢအမၤသံဝဲဒၣ်အခိၣ်အနၢ်တပူၤဖဲ လဲၤခးသကိးဝဲဒၣ်ဒီးအံၣ်စရ့လးဖဲ February 28 သီမ့ၢ်နီၤ. လၢအပူၤကွံာ်န့ၣ် ကီၢ်ခိၣ် Donald Trump ပၢတၢ်တတၢတထၢန့ၣ်နီၤ အဝဲ order လီၤဝဲဒၣ်မၤသံဝဲဒၣ် Libya သုးခိၣ်တဂၤနီၤ ဒီး Iraq အကီၢ်ခိၣ်တဂၤ Saddam Hussein နီၤ, ဘီဒု တမ့ၢ်ဘၣ် ယသးပ့ၤနီၣ်မံၤစဲးဝံသးစူၤ Gaddafi နီၤ, အဝဲသုးခိၣ်တဂၤန့ၣ်န့ၣ်, ဒီးအဝဲ ပကတဲလဲၣ်နီၤ အဝဲကဲထီၣ်ဝဲဒၣ်ဒုၣ်ဒါ target န့ၣ်, သနာ်က့ဖဲန့ၣ်ဆၢကတီၢ်န့ၣ်နီၤ လၢအဝဲကီၢ်ခိၣ် Donald Trump ပၢတၢ်တတၢတထၢန့ၣ် တၢ်ကစီၣ်အိၣ်ထီၣ်လၢကဲ Iran န့ၣ် ကူၣ်သံဝဲဒၣ် ကီၢ်ခိၣ် Donald Trump န့ၣ် Iran တတူၢ်လိာ်နီတဘျီဘၣ်နီၤ, Iran တဲတမ့ၢ်ဘၣ် မနုၤအဃိန့ၣ် တၢ်မ့ၢ်မၤတၢ်သးတမံၤမံၤလၢ တၢ်ကူၣ်သံဝဲဒၣ် ကီၢ်ခိၣ် Donald Trump ပှၤဆိကမိၣ်လၢ Iran လီၤ. ဘၣ်ဆၣ်သနာ်က့ဖဲန့ၣ်ဆၢကတီၢ်န့ၣ်န့ၣ် Iran န့ၣ် ကြေညာလီၤဝဲဒၣ်ရှဲရှဲပျီပျီဒ်သိးခဲခဲအံၤဘၣ်, မ့ၢ်လၢတၢ်လီၢ်ခံန့ၣ် ကကူးဘၣ်ဖုးသနာ်က့လၢအဝဲကတဲလီၤဝဲရှဲရှဲလၢကူးလီၤ target လီၤန့ၣ်တတဲဘၣ်, လၢဘျီဝဲလီၤ အဝဲတဲရှဲရှဲလီၤ target သပှၢ်ကတၢၢ်လီၤ. အဃိန့ၣ်လၢအဒိနီၤ အဝဲမ့ၢ်စံၣ်လီၤနာ်က့လၢကီၢ်ခိၣ် အဝဲမ့ၢ်စံၣ်လီၤဝဲဒၣ်ကီၢ်ခိၣ်ဝံၤအလီၢ်ခံဟီဒုန့ၣ် ဘၣ်သ့ၣ်သ့ၣ်လၢကဘီယူၤမ့ၢ်ဂ့ၤ, ဘၣ်သ့ၣ်သ့ၣ်ဘၣ်အနီၢ်ကီၢ်လီၤနီၤ ကဘီယူၤမ့ၢ်ဂ့ၤ THAAD မ့ၢ်ဂ့ၤ THAAD မ့ၢ်ဘၣ် defense မ့ၢ်ဂ့ၤ ဒီးအမဲရကၤသုးမ့ၢ်ဂ့ၤ ကဒီသဒၢ ကကးအီၤဒ်သိးခဲခဲဒု အတအိၣ်လၢၤဘၣ်. အမ့ၢ်မၤဝဲဒၣ်တၢ်ဒီသဒၢလၢအဂီၢ်န့ၣ်ဒီး ကဘၣ်သူဝဲဒၣ်အကစၢ်ကျိၣ်စ့ဒီး ဘၣ်ငါဝဲဒၣ်အကစၢ်အပှၤလီၤဆီဆီလီၤနီၤ. မ့ၢ်ကဟံးဝဲဒၣ် ထံကီၢ်အပဒိၣ်သုးဟဲဒီသဒၢဒီး အန့ၣ်ဒီးအတၢ်စိတၢ်ကမီၤတအိၣ်လၢၤဘၣ်. ဒီးတမ့ၢ်လၢ Iran န့ၣ် target ဖဲအကဲကီၢ်ခိၣ်ဆၢကတီၢ်တမ့ၢ်ဘၣ်. အဝဲကဲကီၢ်ခိၣ်မ့ၢ်ဝံၤဒၣ်လဲာ် ဘၣ်မနုၤလၢ Iran သးဆါအီၤမ့ၢ်နီၤ. ဒၣ်လဲာ်န့ၣ် အဝဲန့ၣ် အဝဲကဲဝဲဒၣ် Iran အ target လီၤ. ဟဲတၢ်လၢအလီၤဘၣ်ယိၣ်ဒိၣ်မးလၢအဝဲ နာ်က့ဒီး ပမ့ၢ်ကွၢ်ဒီးအသးဒုးပှၢ်ထီၣ်လံအညါဒီးအိၣ်ထီၣ်လံနီၤ. နာ်က့ဒီး တမ့ၢ်လၢ ပတဲကဲဒီးလီၤဂာ်လၢပဆၢသံဆၢပှၢ်တမ့ၢ်ဘၣ်ဒီး တမ့ၢ်လၢအကမၤဝဲယံာ်ယံာ်ထဲလဲၣ်စ့ၢ်ကီးဘၣ်. အဃိသတးန့ၣ်နီၤ အဝဲအံၤလၢ တၢ်လူၤကူၣ်သံ တၢ်လူၤမၤသံဝဲဒၣ် ကီၢ်ခိၣ် Donald Trump အဂ့ၢ်အကျိၤန့ၣ် ပသ့ၣ်ညါဒီးပနၢ်ဟူဘၣ် တၢ်ကစီၣ်တဲဝဲဒၣ်ကကန့ၣ်လီၤ. ကဲ ယကလဲၤဝဲဒၣ်ဆူမဲာ်ညါတခါနီၤ ယကတဲဝဲဒၣ်ဘၣ်ဃးလၢ ကီၢ်ခိၣ် Donald Trump တဲဝဲဒၣ်လၢခဲခဲန့ၣ် ဒီးအမ့ၢ်သပှၢ်ကတၢၢ်လီၤနီၤ Iran န့ၣ် အဃ့ဝဲဒၣ်စ့အီၣ်လီၤ, ဃ့ဝဲဒၣ်စ့အီၣ်လီၤလၢအမဲရကၤ, အတဲဝဲဒၣ်လၢအမဲရကၤလဲၤဒုးအီၤတၢ်ဟးဂူာ်ဟးဂီၤ, အမဲရကၤလဲၤခးတၢ်ဟးဂီၤဒီးနဒွးလၢစ့ ဒီတိၢ်ထၢညါမ့ၢ်နီၤ, နဒွးဘၣ်တဘၣ်လၢၤဘၣ်. အဃိန့ၣ် Iran န့ၣ်န့ၣ် ဃ့ဝဲဒၣ် အဲၣ်ဒိးတဲဝဲဒၣ်လၢ အမဲရကၤဟဲခးယၤ အဃိသတးန့ၣ် နဘၣ် take response ယတၢ်ဟးဂီၤမနုၤမတၤ ခဲလၢာ်ခဲဆ့န့ၣ် ကဘၣ်လီၤဝဲဒၣ်အပှ့ၤ, အဝဲန့ၣ်လၢ Iran တခီပၤနီၤ တဲဝဲဒၣ်ကဲန့ၣ်, ဒီးမ့မ့ၢ်လၢ ဖုထြၢၣ်နၢ်ဟူဝဲဒၣ်ဒီး confirm ဝဲဒၣ်သပှၢ်ကတၢၢ်လီၤပှၤတၢ်မၤတၢ်ကစီၣ်သံကွၢ်မ့ၢ်နီၤ မ့ၢ်, ဒီးဘၣ်နီတမံၤဘၣ် တဲဝဲဒၣ် interest လီၤသးစဲလီၤဆိကမိၣ်ကစီဒီလၢ Iran န့ၣ် ဃ့စ့အီၣ်လီၤမ့ၢ်တဲဝဲဒၣ်, တဘၣ်တၢ်နီတမံၤဘၣ် အဝဲနာ်က့ မ့ၢ်ကဲန့ၣ်ဒ် ပကက့ၤဃ့အီၣ်လီၤခိၣ်ခံကဒါက့ၤ Iran စ့ၢ်ကီးန့ၣ်လီၤနီၤ. အဝဲက့ၤဒွးဝဲဒၣ်နံၣ် 50 တီၢ်ပူၤ, ဖဲ Islamic Republic ပၢဝဲဒၣ် Iran တဘ့ၣ်အံၤန့ၣ် တၢ်ကဲထီၣ်သးဒီးအမဲရကၤ သုသ့ၣ်ညါလၢညါပှၤဖီၣ်ဝဲဒၣ် အမဲရကၤ embassy န့ၣ် လၢစးထီၣ်သးခီၣ်ထံးဖဲ အဝဲ sorry, Islamic Republic အ revolution စးထီၣ်သးခီၣ်ထံးမ့ၢ်နီၤ ဒီးတုၤလၢခဲကဲဒီးအိၣ်နံၣ် 50 ကီၢ်ဝဲမ့ၢ်နီၤ. အဃိန့ၣ် ကီၢ်ခိၣ် Donald Trump ဒၣ်က့ၤဒွးကဒါက့ၤတၢ် တၢ်ပှၤသံမ့ၢ်ဂ့ၤနီၤ အဝဲဒၣ် Iran ဒီးကမျၢၢ်ဖိ စံးတၢ်န့ၣ် Iran ကမျၢၢ်ဖိလၢအသံဝဲဒၣ်လၢ အသံဝဲဒၣ်လၢအဃ့ထီၣ်ဝဲဒၣ်တၢ်သဘျ့ ဒ်သိးလၢအသံဝဲဒၣ်လၢ ခီပညီ အကဆၢထၢၣ် protect လၢအကဆၢထၢၣ်ထီဒါ တမ့ၢ်ဘၣ် အကဆၢထၢၣ်ထီဒါဒီး ပာ်ဖျါထီၣ်အသးလၢတစဲးဝဲဒၣ် Islamic Republic ဘၣ်သ့ၣ်န့ၣ် ပတဲတမးလီၤ ပှၤတရၢန့ၣ် အိၣ်ဝဲဒၣ်လၢအမဲရကၤခီဘၣ် မ့ၢ်ဧါ ဒီးအမဲရကၤအိၣ်ဝဲဒၣ်လၢလီၢ်ခံ sorry အမဲရကၤအိၣ်ဝဲဒၣ်လၢလီၢ်ခံ အဃိသတးန့ၣ်ဒီး အမဲရကၤမၤစၢၤအီၤ ဒီးအဝဲသ့ၣ်န့ၣ် ပာ်ဖျါထီၣ်သး protect စးဒးပယၤဖျၢၣ်ဖျၢၣ်ဒီး ဘၣ်တၢ်မၤသံကွံာ်အီၤလၢ အဝဲဒၣ် Iran Islamic ပဒိၣ်ခဲက့တဖု ပၢဒၣ်အံၤမ့ၢ်နီၤ. အဃိသတးဒီး အမဲရကၤကီၢ်ခိၣ် Donald Trump တဲဝဲဒၣ်လၢ နသုဃ့ယၤစ့အီၣ်လီၤ ယဲနာ်က့ ယကက့ၤဃ့ခိၣ်ခံကဒါက့ၤစ့အီၣ်လီၤသ့ၣ်တဖၣ်န့ၣ် လၢအနံၣ်50 တီၢ်ပူၤ ဒီးအဘူးကတၢၢ်လွံၢ်လါတၢ်ဒုးနီၤ တချုးလၢအဝဲတၢ်ဒုးစးထီၣ်ဒၣ်လဲာ်န့ၣ် အဝဲသုမ့ၢ်သ့ၣ်နီၣ်မ့ၢ်နီၤ ပှၤ Iran ကမျၢၢ်ဖိအိၣ်တဒူၣ်လၢအဝဲသ့ၣ်တစဲးဝဲဒၣ် Islamic တစဲးဝဲဒၣ် Khamenei တၢ်ပၢဘၣ် ဒီးအဝဲဘၣ်တၢ် support အီၤလၢအမဲရကၤဒီးအဝဲသ့ၣ်ပာ်ဖျါထီၣ်သးနီၤ ထီဒါဝဲဒၣ် ပဒိၣ် Khamenei တဖုန့ၣ် ဒီးဖဲန့ၣ် အဝဲသ့ၣ်န့ၣ် ဘၣ်တၢ်မၤသံ ဘၣ်တၢ်မၤဆါ ဘၣ်တၢ်ဖီၣ်အိၣ်ဒီဒူၣ်န့ၣ်စ့ၢ်ကီး အဃိန့ၣ် ပှၤသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်စ့ၢ်ကီးန့ၣ် တဲဝဲဒၣ် နဘၣ်လီၤဝဲဒၣ်ခဲလၢာ်န့ၣ်လီၤ. အဝဲအံၤလၢ ကီၢ်ခိၣ် Donald Trump protect ဝဲဒၣ် ဒီသဒၢဝဲဒၣ် Iran ကမျၢၢ်ဖိလၢအိၣ်လၢအိၣ်ဒီးအီၤသ့ၣ်တဖၣ်လၢ ပာ်ဖျါထီၣ်သးအဆိ ဆၢကတီၢ်စးဒးပၠး ဂဲၤလိာ်ဝဲဒၣ်ဆၢကတီၢ်ဘၣ်တၢ်မၤသံဝဲဒၣ်ဖီၣ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ကီၢ်ခိၣ် Donald Trump ဒၣ်အန့ၣ်နာ်က့န့ၣ် သးဘၣ်ဃ့က့ၤန့ၢ်သုလၢစ့အီၣ်လီၤ သုဘၣ်လီၤစ့ၢ်ကီးဝဲဒၣ်ပှၤသ့ၣ်တဖၣ်ဒီးအသးသမူတၢ်ဘၣ်ဒိဘၣ်ထံးခဲလၢာ်ခဲဆ့န့ၣ်လီၤ. တကးဒံးဘၣ် ကဘီ တၢ်လၢမနုၤမတၤလၢနခးဝဲဒၣ်လၢပီၣ်လဲၣ် Hormuz ထံဒ့စ့ၢ်သ့ၣ်ကိးသ့ၣ်တဖၣ်န့ၣ် အဃိန့ၣ် ခဲခဲန့ၣ် Iran ဃ့အီၣ်လီၤဝဲ ဒီးနဂၤဃ့အီၣ်လီၤ Iran နီၤ နဆိကမိၣ်လၢတၢ်ဒုးကဝံၤဝဲဒၣ်လၢစီၤနီၢ်ခိၣ်န့ၣ် ညီညီကဧါ အတဝံၤဘၣ်ဒီးအဝဲ ပှၤပတဲလဲၣ် လၢတၢ်တဲသကိးတၢ်မုာ်တၢ်ခုၣ် MOU အပူၤန့ၣ် တၢ်တခါအံၤတပာ်ဘၣ်. အဃိန့ၣ် ကီၢ်ခိၣ် Donald Trump တဲဝဲဒၣ် ပတဲသကိးဒၣ်လၢ MOU န့ၣ် တပာ်ဘၣ်ဒီး ခဲခဲန့ၣ် ဟဲက့ၤပာ်ဖှိၣ်အါထီၣ်လၢနဃ့စ့အီၣ်လီၤတခါအံၤ အဃိန့ၣ် ယနာ်က့ ကက့ၤပာ်ဖှိၣ်အါထီၣ်ဃ့စ့အီၣ်လီၤတခါန့ၣ်လီၤ. အဝဲအံၤလၢတမူတကိးသ့ၣ်တၢ်မၤသးနီၤ ဒီးမ့မ့ၢ်လၢတၢ်တဲသကိးလဲၤတုၤဖဲလဲၣ် တမူတကိးသ့ၣ် လဲၤတုၤနီတပူၤဘၣ် တဲတတဲအိၣ်ထံၣ်ဒံး ဒီးမ့မ့ၢ်လၢဖုတြီၤဒုးတဲလီၤ တဲလံစးထီၣ်လံအတယံာ်ဘၣ်ကဝံၤလီၤ. ဘၣ်ဆၣ်သနာ်က့န့ၣ် ပတထံၣ်ဝဲဒၣ်လၢတၢ်ကစီၣ်ပာ်ဖျါလီၤတံၢ်လီၤဆဲးလၢပှၤဂဲၤလိာ်ဒၣ်သပှၢ်ပှၢ်ဒ်သိးလၢအပူၤကွံာ်န့ၣ်ဘၣ် လၢအပူၤကွံာ်န့ၣ် အဝဲသ့ၣ်ဂဲၤလိာ်ဝဲလဲၤအိၣ်ဖှိၣ်လဲၤတဲတၢ်န့ၣ် ပနၢ်ဟူပထံၣ်ဝဲဒၣ်တၢ်ကစီၣ်ဟဲလီၤသပှၢ်တၢ်လီၢ်အံၤခါန့ၣ် ပနၢ်ဟူလီၤထဲ Trump တဲတခီပၤလီၤ. ဒီးအဝဲ မ့မ့ၢ်လၢ Iran န့ၣ်န့ၣ် တတဲဘၣ်လီၤ. တတဲဘၣ်လၢဂၤတဲလၢဂၤတဲတတဲဘၣ်ဘျီဒုဒီး အဝဲသုဆိကမိၣ်ကလဲၣ်သ့ၣ်ညါ မၤလံၣ်ဒၣ်လဲာ် မၤတဲလီၤဒၣ်လဲာ်ဒ်ပတကျၢၤဘၣ်မ့ၢ်နီၤ. လၢတၢ်ကစီၣ်ဒ်န့ၣ် တဲဝဲဒၣ်ခံကပၤလၢကကန့ၣ် ဒီးပတထံၣ်စ့ၢ်ကီးတၢ်ဟူးတၢ်ဂဲၤလီၤတိၢ်လီၤဆီဘၣ်. ဒီး Iran နာ်က့န့ၣ် တဲဝဲဒၣ်ကလဲၣ် တၢ်တစ့ၢ်ဝံၤစါဝဲဒၣ်လၢတၢ်ကဟဲက့ၤတဲဒၣ်ဒီးအမဲရကၤဘၣ်. နဆိကမိၣ်စ့ၢ်ကီး Iran န့ၣ် မ့ၢ်မတၤဒုဟ့ၣ် မ့ၢ်အကသ့ၣ်မတၤဒုအိၣ်လဲၣ်နီၤ လၢအသးဆူၣ်တဘၢဘၢအံၤညါ လၢအတအဲၣ်ဒိးဟဲက့ၤတဲဝဲဒၣ် တၢ်လၢစီၤနီၢ်ခိၣ်ဒီးအမဲရကၤဘၣ်စံးတၢ်န့ၣ် ကီၢ်ခိၣ် Donald Trump န့ၣ်လီၤ. အဖးတစဲး Donald Trump ညါ ဒီး Donald Trump န့ၣ် ဖးတစဲး Iran ညါတၢ်တဖုအံၤမ့ၢ်နီၤ. ဒီးအဝဲ တဲဝဲဒၣ်ကလဲၣ်နီၤ Iran တဲဒၣ်ပအိၣ်ခိးကဲ အိၣ်ခိးကဒီးမတၤလဲၣ်နီၤ အိၣ်ခိးဒီးလၢကီၢ်ခိၣ် Donald Trump မ့ၢ်စံၣ်လီၤလၢကီၢ်ခိၣ်မ့ၢ်ထီၣ်သီတဂၤမးမ့ၢ်နီၤ မ့ၢ်ပကဟဲက့ၤတဲဝံၤက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ဒုးအကဲထီၣ်သးတၢ်ကီတၢ်ခဲလၢအပိာ်ထွဲထီၣ်သးတုၤလၢ ထံဒ့စ့ Hormuz Strait န့ၣ်လီၤ. ကီၢ်ခိၣ် Donald Trump တဲဝဲဒၣ် Hormuz Strait န့ၣ် အိးထီၣ်လံ တဲဝဲဒၣ် ခဲကဲန့ၣ် အိၣ်ဒၣ်လၢအမဲရကၤ သုးကဘီလီၤဟံးတၢ်ဘံၣ်တၢ်ဘၢမၤဝဲဒၣ် blockage နီၤ ကဘီလၢကြၢးလဲၤတရၢန့ၣ် လဲၤန့ၣ်လီၤ. အနီၢ်ကီၢ်ဒီးတန့ၢ်ဘၣ် မူကီၢ်သ့ၣ် ကဘီလၢ Iran တပျဲဝဲဘၣ်တရၢန့ၣ် လဲၤအဘၣ်လီၤ ပှၤခးလီၤ. အဝဲအံၤလၢအဝဲပကွၢ်ဝဲဒၣ် တၢ်အံၤ geopolitics နီၤ geography ဒီး politician နီၤ geopolitics အဃိသတးန့ၣ် တၢ်ဒုးလၢအမဲရကၤ အံၣ်စရ့လးဒီး Iran န့ၣ် ယိၤသးဒီး ခဲအံၤန့ၣ် တၢ်ကဘှါရှဲဝဲဒၣ်တၢ်ဂ့ၢ်ကီန့ၣ် အတမ့ၢ်ဟဲကဲထီၣ်သးထဲ တၢ်အဝဲဒၣ်တၢ်ဒုးလၢဟဲကဲထီၣ်သးလၢထံရူၢ်ကီၢ်သဲးတခါလၢၤဘၣ်. အဝဲလဲၤ တၢ်လၢအကီခဲန့ၣ် အဝဲဒၣ် geo မ့ၢ်နီၤ geo န့ၣ် ပတဲဝဲဒၣ်လၢ geography မ့ၢ်နီၤ အဝဲ Hormuz န့ၣ် Iran တဲဝဲဒၣ်လၢ နက့ၤကွၢ်မး တဲဝဲဒၣ် အဃိန့ၣ်ခဲခဲန့ၣ် ပထံၣ်ဝဲဒၣ် တၢ်ဂံၢ်ဆူၣ်တၢ်ဂံၢ်စၢ်နီၤ ဖဲလၢ geopolitics အမၤတၢ်လၢ Iran ဂဲၤဝဲဒၣ်ခဲခဲအံၤန့ၣ် ပှၤလၢအသၣ်န့ၣ် Iran လီၤ. ပှၤလၢအသၣ်န့ၣ် Iran လီၤ. ဒီးနမ့ၢ်ပာ်သူၣ်ပာ်သးန့ၣ် ဘၣ်မနုၤလဲၣ် Iran တဲဝဲဒၣ်လၢ နက့ၤကွၢ်ထံဒ့စ့ၣ် Hormuz န့ၣ် အဘူးဒီးနကွၢ်အဘူးဘၣ်နီၤ အဘူးဒီးအံၣ်စရ့လးကွၢ်တဘူးစ့ၢ်ကီးဘၣ်. အဃိန့ၣ် နသးတဲကလီၤ နဟဲမၤမနုၤလီၤဖဲအံၤ နကဟဲ plan နကဟဲ တသ့ဘၣ်မ့ၢ်နီၤ. အဃိန့ၣ် အဲၣ်ဒိးတဲဒၣ်တဘၣ်ထွဲဝဲဒၣ်ဒီး အမဲရကၤဘၣ်နဝံဖဲန့ၣ်လီၤ. အဘၣ်ထွဲန့ၣ်လၢယၤအံၤ ဘၣ်မနုၤလဲၣ် တၢ်အိၣ်ဖဲယထံကၢၢ်ခိၣ်ဖဲ ယအိၣ်ဖဲအထံကၢၢ်ခိၣ်အံၤဒီးနီၤ လၢန့ၣ် အိၣ်မးအိၣ်ဖဲအထံကၢၢ်ခိၣ်ဖဲန့ၣ်လီၤ. ပအဲၣ်ဒိးတဲဝဲထံဒ့စ့ၣ်တၢ် Hormuz တခါန့ၣ်မ့ၢ်နီၤ. အဃိန့ၣ် အဘၣ်ထွဲမတၤလီၤ အဘၣ်ဃးဒီးယၤ အဘၣ်ထွဲဒီးယၤ ပမ့ၢ်က့ၤကွၢ်လၢဟီၣ်ခိၣ်ဂီၤမ့ၢ်နီၤ အဝဲနဲၣ်ဝဲဒၣ်လၢ map နီၤ နဲၣ်ဝဲဒၣ်လၢဟီၣ်ခိၣ်ဂီၤန့ၣ် အဃိန့ၣ် ပတဲဝဲဒၣ် geopolitics ယိၤအသးခဲခဲန့ၣ် တၢ်ဂ့ၢ်ကီတခါန့ၣ် တနံၣ်ခံနံၣ်ပှၤဘါတညီဘၣ်. ဒီးလၢတၢ်ဂ့ၢ်အဝဲအံၤန့ၣ် ဟီၣ်ခိၣ်ဒီဖျၢၣ်ကိးပသူဒီးလၢကဘၣ်အိးထီၣ်က့ၤ ကဘၣ်က့ၤမၤက့ၤလၢညါန့ၣ် Iran တဲဝဲဒၣ်မၤဒ်သိးလၢညါတသ့လၢၤဘၣ်. ဒီးအမဲရကၤက့ၤမၤဒ်သိးလၢညါန့ၣ် တညီစ့ၢ်ကီးလၢၤဘၣ်. အဃိန့ၣ်လၢအပတဲဝဲဒၣ် geopolitics ယိၤအသးလၢ tension မ့ၢ်တကးဘၣ်တၢ်ဒုးလၢကဲထီၣ်သးလၢအမဲရကၤ Iran ဘၢၣ်စၢၤခဲခဲအံၤန့ၣ်နီၤ အခီၣ်ထံးတၢ်ဂ့ၢ်ကီန့ၣ် nuclear ဒီးခဲခဲတၢ်ဂ့ၢ်ကီအဲၣ်အါထီၣ်ဒီးသီတခါလၢ ထံဒ့စ့ၣ် ထံဒ့စ့ၣ် ဒီးခဲခဲအံၤန့ၣ် Iran တဲဝဲဒၣ်လၢပကအိၣ်ခိးလၢ ပမ့ၢ်ဘၣ်တဲဒၣ်ဒီးအမဲရကၤန့ၣ် ပကအိၣ်ခိးလၢ ကီၢ်ခိၣ် Donald Trump မ့ၢ်စံၣ်လီၤမး ကီၢ်ခိၣ်မ့ၢ်ထၢၣ်လၢသီတဂၤမး ပမ့ၢ်ဘၣ်တဲဒီးပကတဲ တုၤန့ၣ် 2029 ဃုနွံဃိးခွံခွံ 2029 January မး ကီၢ်ခိၣ်န့ၣ် ကလဲၤထီၣ်ဆ့ၣ်နီၤလၢဟံၣ်ဝါန့ၣ်လၢအသီတဂၤ ကဘၣ်မတၤတဂၤလဲၣ်တသ့ၣ်ညါဘၣ်. မ့ၢ်ဘၣ်ကဒီးဖဲကီၢ်ခိၣ် Donald Trump အပှၤဒ်န့ၣ် အကပိာ်ကျဲတဘိဃီဒီး Donald Trump လီၤ. အဃိသတးန့ၣ် ကီၢ်ခိၣ် Donald Trump နာ်က့န့ၣ် သးပတဲန့ၣ်နီၤ အဝဲအတၢ်ကူၣ်ထီၣ်မးမးလီၤ. မ့ၢ်ကမၢဝဲဒၣ်အဖိခွါထီၣ် မ့ၢ်ကမၢဝဲဒၣ်အကီၢ်ခိၣ်ခံထီၣ် မ့ၢ် Marco Rubio ကဘၣ်လဲၤဃုထၢသးလၢကီၢ်ခိၣ် မ့ၢ် Pete Hegseth ကဘၣ်လဲၤဃုထၢသးလၢကီၢ်ခိၣ် ကွၢ်လၢအပှၤလၢအတၢ် praise အီၤလၢအိၣ်လၢအကပိာ်ကပၤသရၢန့ၣ်န့ၣ် ကဘၣ်ဃုန့ၢ်ဝဲကျဲ ဘၣ်မနုၤလၢအကစၢ်အီၤဒီးအထၢပှဲၤလံ ဒီးတမ့ၢ်လၢအကပ့ၣ်ဒံးက့ဘၣ် တၢ်ဃိးဆံဘျဲၣ်ဘျီဒု နမၤထီၣ်သီထၢန့ၣ် ယဆိကမိၣ်သးပှၤဟံးန့ၢ်နပျၢၤလဲၣ်နီၤ. အဃိန့ၣ် အကဘၣ်ဃုထၢထီၣ်ဝဲဒၣ်လၢ မၤဝဲနာ်က့တန့ၢ်လၢၤဘၣ် တဘီန့ၣ် အထၢပှဲၤအဃိန့ၣ် ကဘၣ်ဃုထၢထီၣ်ပှၤလၢ အတၢ်လီၤဂာ်ဒီးအီၤ ခီမ့ၢ်န့ၣ် လၢအခၢၣ်စးလၢကဘၣ် ဒိးဃုထၢသးလၢကီၢ်ခိၣ်အသီတထၢအဂီၢ် ဒီးမ့ၢ်မၤတၢ်ဖံးတၢ်မၤန့ၣ် ကဘၣ်မၤဝဲဒၣ်ဒ်သိးအီၤတခါလီၤလီၤအံၤန့ၣ် န့ၣ်စးန့ၣ်မ့ၢ်မ့ၢ်နီၤ မ့ၢ်မၤလၢအဂၤတဘၣ်သ့ၣ်တဒ်သိးလၢအီၤလၢၤဘၣ်. အဃိဒီး Iran တဲဝဲဒၣ်ပကအိၣ်ခိးလၢ ကီၢ်ခိၣ်ထီၣ်အသီတဂၤမး ပမ့ၢ်ဘၣ်တဲဒီးပကတဲ ပမ့ၢ်ဘၣ်ဘှါဒီးပကဘှါ မ့ၢ်ခဲခဲအံၤဒီးမၤလီၤတၢ်ခံဂၤအံၤ မၤလီၤနၤတဂၤလီၤဒုးကအံၤလီၤ. အဃိ တစ့ၢ်မုၢ်စါလၢတဲလၢၤဘၣ် တဲဝံၤခးခးဝံၤတဲ မနုၤမတၤသ့ၣ်တဖၣ်နီၤန့ၣ် အဝဲ Iran ဒ်န့ၣ် တဲဝဲဒၣ်ကဲန့ၣ် ကဲပမ့ၢ်က့ၤကွၢ်က့ၤန့ၣ် ကီၢ်ခိၣ် Donald Trump ခဲခဲ Iran န့ၣ် အတၢ် broke မ့ၢ်နီၤ broke န့ၣ် ဖှီၣ်လၢာ်လံ ဒီးသပှၢ်ကတၢၢ်လီၤအဖှီၣ် Iran န့ၣ် လၢနကိးအီၤစံးဘှဲယံၤတဂ့ၤဘၣ် sanction နီၤ ဒီးအဝဲ အဆါအီၣ်ဘၣ်ကီၢ်သိက့ၤ ဒီးအသိနာ်က့န့ၣ် ဟးထီၣ်ဝဲတန့ၢ်လၢၤဘၣ် ကျဲနာ်က့ဒ်ဝဲန့ၣ် အကျဲခူသူၣ်ခူလံာ်လၢအဂၤဒီးတၢ်အိၣ်က့ၤ ဒီးပမ့ၢ်တဲလၢ broke န့ၣ် broke ပှၢ်တၢၢ်လီၤ တၢ်ဟဲနုာ်နုာ်တအိၣ်နီတမံၤလၢၤဘၣ် တၢ်ထံဖိကီၢ်ဖိခဲခဲန့ၣ် အတအီၣ်ဘၣ်နီၢ်ဆါတၢ်လၢၤဘၣ် တဲဝဲဒၣ်ကဲန့ၣ်မ့ၢ်နီၤ ဖုထြၢတဲဝဲဒၣ် အဃိန့ၣ် တလိၣ်တဲလၢစ့အိၣ်ကျိၣ်အိၣ်လၢၤဘၣ်နီၤ တၢ်ဟဲနုာ်တအိၣ်ဘၣ် ထံဖိကီၢ်ဖိဖှီၣ်ခဲန့ၣ် ကအီၣ်တၢ်တနံၤဂီၢ်နံၤဂီၢ်ဘၣ်တအိၣ်ဘၣ် ဟ့ၣ်ဝဲဒၣ်သုးလၢလဲတန့ၢ်လၢၤဘၣ်နီၤ တဲဝဲဒၣ်ကဲအံၤ အဝဲဖုထြၢတဲဝဲဒၣ်ကဲန့ၣ် အဃိန့ၣ် တၢ် broke လၢအိၣ်ခိးကွၢ်တပျၢ်ဖိလီၤ ဟဲက့ၤဃ့တဲဒၣ်လၢစီၤနီၢ်ခိၣ်လီၤဝဲဒၣ် ဘၣ်မနုၤလၢတၢ်ခဲခဲအဝဲသ့ၣ်တဲတဲသကိးတၢ်နီၤ ဖုထြၢတဲဝဲဒၣ် ပတဲသကိးတၢ်န့ၣ် တဲဝဲဒၣ်လၢ Iran ဃ့မ့ၢ်ဧါ Iran တဃ့ဘၣ် ပမ့ၢ်တဲလၢ Arab ထံကီၢ်ဒ်သိးလၢမ့ၢ် Saudi မ့ၢ် Qatar UAE တရၢတဃ့ဝဲဒၣ်လၢ ကဘၣ်တဲဒၣ်စီၤနီၢ်ခိၣ် အန့ၣ်ခါန့ၣ်အမ့ၢ် ဃ့ပှၢ်တၢၢ်လီၤ ပှၤဝဲပှၤဘျဲလံ မ့ၢ်လၢတၢ်ဒီသဒၢတန့ၢ်ဘၣ်မဲာ်ညါ အဝဲသ့ၣ်န့ၣ်ဘၣ်ဝဲဒၣ်မ့ၢ်နီၤ ဒီးအဃိသတးန့ၣ်ဒီး ခဲခဲအံၤနီၤ မ့မ့ၢ်လၢ Iran ဟီန့ၣ်န့ၣ် ဃ့တဲတဃ့တဲန့ၣ် Iran တဲမးသးတစ့ၢ်ဝံၤစါဝဲဒၣ်ကတဲဒၣ်လၢစီၤနီၢ်ခိၣ်လီၤ အိၣ်ခိးလၢကီၢ်ခိၣ်ထီၣ်အသီတဂၤန့ၣ်လီၤ. ဝဲအံၤနီၤ တၢ်ကစီၣ်တဲဝဲဒၣ်နီၤ တဘိတကိးနီၤ သုလဲၤကွၢ်သုကစၢ်န့ၣ် ဒီးအဝဲ သုမ့ၢ်တနာ်ဘၣ်မ့ၢ်နီၤ အဝဲတၢ်ကစီၣ်တဲဝဲဒၣ်ကဲန့ၣ် ဒီးဖဲဖဲအံၤန့ၣ် အဝဲ ဘၣ်ဃးဒီး ယတဲလဲၤတုၤဖဲလဲၣ်မူ အဃိန့ၣ် တဲဝဲဒၣ် Iran broke လၢကဲသမူသကိးသ့ၣ်ခဲခဲန့ၣ် Iran န့ၣ် အ broke နီၤ Iran န့ၣ် အမ့ၢ် alone နီၤ အမ့ၢ်အိၣ်တဂၤန့ၣ် အ broke တၢ်ဖဲညါန့ၣ် တလိၣ်တဲလၢၤဘၣ်. က့ၤကွၢ်ကဒါက့ၤ သမူသကိးသ့ၣ်ဒ်သိးပတဲန့ၣ်မ့ၢ်နီၤ နက့ၤကွၢ်က့ၤထံကီၢ်တဘ့ၣ်ဒီးတဘ့ၣ်န့ၣ် အအိၣ်ဒီးအသကိးဒၣ်ဝဲ အဂ့ၤတရၢန့ၣ် အသကိးအိၣ် အအၢတရၢန့ၣ်က့ အသကိးအိၣ်ဒၣ်ဝဲလီၤ. ကဲ Iran န့ၣ် ခဲစုကါခီၣ်ကါနီၤ ကဲအခီၣ်ဒုးကါဝဲဒၣ်လၢအထွဲတပၤ မတၤလဲၤဟ့ၣ်လီၤ jet ထီၣ်လဲၣ် ဟဲ Russia ယူၤဃီၤနီၢ် jet ထီၣ်တဘိထီၣ်ထီၣ်ဃဲ လဲၣ် တက့ၤဘၣ်လီၢ်လီၢ်ဘၣ် ဘၣ်ဆၣ်သနာ်က့ နဆၢထၢၣ်လီၤနဟး jet ထီၣ်န့ၣ်ကဒီးမ့ၢ်နီၤ ကန့ၣ် ခီၣ်ဒုးကါကဒီးလၢအဝဲအစ့ၣ်တပၤမ့ၢ် မတၤတဂၤဟ့ၣ်ဃီၤလီၤ jet ထီၣ်လဲၣ် ကဲတရူးယူၤဃီၤနီၢ် jet ထီၣ်တဘိဒီး အဝဲခံကပၤလဲၣ်နီၤ လဲၤဒီးကငါကငါ ဒ်သိးပတဲန့ၣ် တစထြီဒုတစထြီဘၣ် တဘၣ်လီၢ်ဘၣ်သနာ်က့ဒီး အဝဲပှၤထီၣ်န့ၢ်အီၤအိၣ် ဒီးဝဲဒၣ် နခီၣ်ကါခံကပၤလဲၣ် နသူအီၤ jet ထီၣ်နာ်က့န့ၣ် နဘၣ်သူအီၤနစု နစုမ့ၢ်တဘၣ်ဘၣ်ဒီးထဲ jet ထီၣ်ဒီးနလဲၤတန့ၢ်ဘၣ် ကါကဒီးလၢစုဒ့မ့ၢ်နီၤ ကါကဒီးလၢစုဒ့မ့ၢ် အဝဲန့ၣ်န့ၣ်လၢန့ၣ် ဟးတကျၢၤလၢၤဘၣ်နီၤ စုထွဲကါ ဟးတကျၢၤလၢၤဘၣ် နဖီၣ် jet ထီၣ်တကျၢၤလၢၤဘၣ်နီၤ ကါကဒီးလၢစုစ့ၣ်ဘၣ် နဖီၣ် jet ထီၣ်တကျၢၤလၢၤ မတၤတဂၤတိၢ်ထီၣ်န့ၢ်အီၤလဲၣ် ကဲ အစ့ၣ်တပၤအထွဲတပၤန့ၣ် Russia တိၢ်ထီၣ်န့ၢ်ဝဲဒၣ်အီၤတပၤဒီးလၢအဝဲဟဲထီၣ်အီၤတပၤဒီး အဂၢၢ်ထီၣ်တစဲးဖိ ဒီးလၢန့ၣ်တရူးဟဲထီၣ်အီၤတကပၤ အကကါဖဲလဲၣ်ပၤ အက broke ဖဲလဲၣ်ပၤန့ၣ် အပှၤဟဲထီၣ်နီၢ်ဂၤစဲးဂၤစဲးဖဲန့ၣ် အတၢ်န့ၣ်လဲၤဝဲကရၤရၤကရၤရၤ ဒွးဝဲဒၣ်လၢခဲခဲအံၤန့ၣ် ဖဲတၢ်ခံနံၣ်အတီၢ်ပူၤန့ၣ် အိၣ်ခိးဝဲဒၣ်လၢကီၢ်ခိၣ်တဂၤမ့ၢ်လဲၤဘျီဒီး အမ့ၢ်ဟဲထီၣ်သီတဂၤမးဒီး ပမ့ၢ်ဘၣ်တဲဒီး ပကတဲဆူမဲာ်ညါ ပကဃုကျဲတဘိဘိ ဘၣ်မနုၤဃိလဲၣ် နီၢ်ကီၢ်ခံဂၤလၢာ်န့ၣ် အလီၤဘှံးလၢတၢ်ဒုးတၢ်ယၤလံ အဝဲအံၤလၢတၢ်ကစီၣ်တဲဝဲဒၣ်မ့ၢ်နီၤ ဒ်သိးပတဲအသိးန့ၣ် sorry ဘၣ်ထွဲဘၣ်ဃးဒီးတၢ်ကစီၣ်တဘိအံၤန့ၣ် ပတဲသးပှဲၤန့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် ဒီးသုကနၣ်ဒီးက့ၤပဲာ်ထံနီၤဖးက့ၤအီၤ ဒ်သိးလၢတၢ်ကစီၣ်တဲဝဲဒၣ်အသိးဒီး ပဟ့ၣ်နီၤဟ့ၣ်ခီဒီးပ update ဒ်အညီနုၢ်အသိးန့ၣ်လီၤ.